ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်, တနံၤညါအံၤဒၣ်ဝဲန့ၣ် လါမ့ၤ 15 သီ 2026, ဒီးခဲအံၤဒၣ်ဝဲန့ၣ် ယကဟ့ၣ်ခီဟ့ၣ်နီၤဝဲဒၣ်သုတၢ်ရ့ဒိၣ်ဘၣ်ဃးဝဲဒၣ် တၢ်ဆီတလဲလၢအအိၣ်ထီၣ်ဘၣ်ဃးဝဲဒၣ်ဒီး green card န့ၣ်လီၤ. ဒီပုၢ်ဝဲၢ်လၢအဒိကနၣ်တၢ်ဖဲအံၤသ့ၣ်တဖၣ် သုမ့မ့ၢ်လံဝဲဒၣ် citizen ဒၣ်လဲာ်န့ၣ် ယအဲၣ်ဒိးဃ့ကညးသုလၢသုက share ဝဲဒၣ် video ဝဲအံၤ, ဘၣ်မနုၤဃိလဲၣ် ပှၤလၢသုသဝီပူၤဒၣ်ဝဲ လၢအအိၣ်ဒံးဒီး green card ကအိၣ်ဝဲဒၣ်ဒီး အဝဲသ့ၣ်ကြၢးသ့ၣ်ညါဝဲဒၣ်တၢ်ဂ့ၢ်တၢ်ကျိၤဝဲအံၤန့ၣ်လီၤ. ဒီးဖဲအံၤဒၣ်ဝဲန့ၣ် တၢ်ကစီၣ်လၢအမ့ၢ်ဝဲဒၣ် Daily Mail ပာ်ဖျါထီၣ်ဝဲဒၣ်လၢ Donald Trump ပဒိၣ်ပပှၢ်ဝဲန့ၣ် ကဒုးအိၣ်ထီၣ်ဝဲဒၣ် unit တခါနီၤ, စံးတၢ်န့ၣ် immigration ဘၣ်ဃးဝဲဒၣ်လၢတၢ်နုာ်လီၤထံကီၢ်နီၤ, ပှၤလၢအက process ဝဲဒၣ်နီၤ green card ဒၣ်ဝဲ, ဒီးအ unit နီၤ, စံးတၢ်န့ၣ် တဖုတကရၢဖိဒၣ်ဝဲ ကဒုးအိၣ်ထီၣ်ဝဲဒၣ်, ဒီးပှၤတဖုတကရၢဝဲအံၤန့ၣ် အမူဒါမ့ၢ်ဝဲဒၣ်လၢ ကဆဲးကွၢ်ဝဲဒၣ်ပှၤလၢအအိၣ်ဒီး green card သ့ၣ်တဖၣ်ဒၣ်ဝဲ, ဒီးပှၤအိၣ်ဒီး green card သ့ၣ်တဖၣ်အံၤန့ၣ် မ့ၢ်အိၣ်ဝဲဒၣ်ဒီး criminal history နီၤ, စံးတၢ်န့ၣ် မ့ၢ်အိၣ်ဝဲဒၣ်ဒီး background လၢအမၤကမၣ်ဝဲဒၣ်ထံကီၢ်တၢ်သိၣ်တၢ်သီတၢ်ဘျၢ, ဒီးအတၢ်ကမၣ်မ့မ့ၢ်ဝဲဒၣ်အဒိၣ်န့ၣ် တၢ်ကတြူာ်ကွံာ်ဝဲဒၣ် green card ဒီးတၢ်တံၢ်ဖီက့ၤဝဲဒၣ်အီၤသ့န့ၣ်လီၤ. အဃိသတးန့ၣ် ဝံသးစူၤဒိကနၣ်ဘၣ်ဝဲဒၣ်ထံထံန့ၣ်တက့ၢ်နီၤ. ဒီးတၢ်စံးဝဲဒၣ်နီၤ Donald Trump administration ဝဲအံၤန့ၣ် ဒုးအိၣ်ထီၣ်ဝဲဒၣ် unit တခါဝဲအံၤနီၤ လၢက review ဝဲဒၣ်နီၤ, ကဃိထံကွၢ်ဝဲဒၣ် green card holder criminal history, ကဃိထံကွၢ်ဝဲဒၣ် ကယဲၢ်ပှၤလၢအစိာ်ဝဲဒၣ် green card သ့ၣ်တဖၣ် အ background ဒၣ်ဝဲ, ဒီးကကွၢ်ဝဲဒၣ် မ့ၢ်အမၤကမၣ်ဝဲဒၣ် ထံကီၢ်တၢ်သိၣ်တၢ်သီတၢ်ဘျၢဧါ, မ့ၢ်မၤကမၣ်ဘၣ်ဖုးဒီးအတၢ်ကမၣ်ဒၣ်ဝဲန့ၣ် အဃၢအစုဆံးအါလဲၣ်အဖီခိၣ်ဒီးတၢ်ကတံၢ်ဖီဝဲဒၣ်အီၤနီၤ. ဒီးဒ်သုသ့ၣ်ညါဝဲဒၣ်အသိးလီၤနီၤ, ကီၢ်ခိၣ် Donald Trump ဒၣ်ဝဲန့ၣ် စးထီၣ်လၢအထီၣ်ကီၢ်ခိၣ်န့ၣ်နီၤ, အဝဲဘှီဘၣ်လဲၤဘၣ်က့ၤဝဲဒၣ် အမဲရကၤ immigration နီၤ, ဘၣ်ဃးဝဲဒၣ်လၢတၢ်နုာ်လီၤဝဲဒၣ်လၢထံလီၢ်ကီၢ်ပူၤသ့ၣ်တဖၣ်အံၤဒၣ်ဝဲနီၤ, ဒီးအဝဲဒုးအိၣ်ထီၣ်ဝဲဒၣ် operation နီၤ သ့ၣ်တဖၣ်ဒၣ်ဝဲနီၤ. ဒီးအခဲအံၤဒၣ်ဝဲန့ၣ်နီၤ တၢ်စံးဝဲဒၣ် immigration officer နီၤ, ပှၤဘၣ်မူဘၣ်ဒါလၢအဘၣ်ထွဲဝဲဒၣ်ဒီး အကဆဲးကွၢ်ဝဲဒၣ် ဘၣ်ဃးဝဲဒၣ်သု တၢ်မၤနီၣ်မၤဃါနီၤ, document မ့ၢ်နီၤ, ဒ်သိးလၢအမ့ၢ် green card လၢအမ့ၢ်ဝဲဒၣ် ပှၤဟဲနုာ်လီၤလၢ visa ဒ်န့ၣ်ဒံးဘၣ်တဖၣ်နီၤ, နာ်က့သ့ၣ်န့ၣ် လီၤဆီဒၣ်တၢ်ဝဲဒၣ်လၢ LPR နီၤ, LPR အထီန့ၣ် legal permanent resident အခီပညီန့ၣ် ပှၤလၢအစိာ်ဝဲဒၣ် green card နီၤ. အဃိန့ၣ် ခဲအံၤဒၣ်ဝဲန့ၣ် အဝဲသ့ၣ် ဒုးအိၣ်ထီၣ်ဝဲဒၣ်ကရၢတဖုဝဲန့ၣ်နီၤ, ပှၤဘၣ်မူဘၣ်ဒါအိၣ်ဝဲဒၣ်အဂၤ 40 ဒၣ်ဝဲ, လၢအမူအဒါဒၣ်ဝဲန့ၣ် ကဘၣ်ဆဲးကွၢ်ဝဲဒၣ် ပှၤလၢအစိာ်ဝဲဒၣ် green card သ့ၣ်တဖၣ်အံၤအ background ဒၣ်ဝဲနီၤ. ဒီးပှၤသ့ၣ်တဖၣ်အံၤန့ၣ် မ့ၢ်ကဲဘၣ်ဖုးပှၤလၢအလံၣ်အီၣ်လီတၢ်မ့ၢ်ဂ့ၤ, မ့ၢ်ကဲဘၣ်ဖုးပှၤလၢကကဲထီၣ်ဝဲဒၣ်တၢ်လီၤပျံၤလီၤဘၣ်ယိၣ်လၢ အမဲရကၤကီၢ်စဲၣ်ဖိအတၢ်ဘံၣ်တၢ်ဘၢအဂီၢ်မ့ၢ်ဂ့ၤန့ၣ် တၢ်စံးဝဲဒၣ်လၢ အ green card သ့ၣ်တဖၣ်အံၤန့ၣ် တၢ်ကတြူာ်ကွံာ်ဝဲဒၣ်နီၤ. အဃိန့ၣ်နီၤ လၢအပူၤကွံာ်ဒၣ်ဝဲန့ၣ် ပှၤလၢအစိာ်ဝဲဒၣ် green card သ့ၣ်တဖၣ်နီၤ မ့ၢ်အိၣ်ဝဲဒၣ်ဒီးတၢ်မၤကမၣ်တၢ်ဒၣ်ဝဲန့ၣ် USCIS နီၤ, အဝဲန့ၣ် လၢအမ့ၢ်ဝဲဒၣ် ဘၣ်ဃးဝဲဒၣ် ပဒိၣ်အဒ့တဖုလၢအဘၣ်ထွဲဝဲဒၣ်လၢ ပှၤဟဲနုာ်လီၤအိၣ်လၢထံကီၢ်ပူၤ ပှၤတီဒီး green card ပှၤတီဒီး citizen ပှၤတီဒီး visa passport ခဲလၢာ်နီၤ, USCIS ဒၣ်ဝဲန့ၣ်နီၤ ပတဲဒ်လဲၣ် အဝဲသ့ၣ်က review ဝဲဒၣ်နီၤ ပှၤသ့ၣ်တဖၣ်အံၤလၢအမ့ၢ်တီထီၣ်ဝဲဒၣ် မၤသီထီၣ် green card မ့ၢ်ဂ့ၤ, ဒီးအမ့ၢ်တီထီၣ်ဝဲဒၣ် citizen မ့ၢ်ဂ့ၤန့ၣ် ဒီးမ့တမ့ၢ်ဒီးတၢ်ဘၣ်ဘျုးအဂၤဒ်သိးလၢ social security အမနုၤသ့ၣ်န့ၣ် အဝဲသ့ၣ်န့ၣ် က review ဝဲဒၣ်နီၤ. ဒီးဖဲအံၤန့ၣ်နီၤ တၢ်စံးဝဲဒၣ်လၢ ပဒိၣ်တဝဲန့ၣ် ဒုးအိၣ်ထီၣ်ဝဲဒၣ်တၢ်ဘျၢဝဲအံၤန့ၣ်နီၤ လၢကဒီသဒၢဝဲဒၣ်နီၤ အမဲရကၤထံဖိကီၢ်ဖိတဝဲ ဒ်န့ၣ်အသိးန့ၣ် ကဒီသဒၢဝဲဒၣ်ထံကီၢ်ဒၣ်ဝဲန့ၣ်လီၤနီၤ. ဒီး USCIS အတၢ်ပညိၣ်အ mission အဒိၣ်ကတၢၢ်န့ၣ်မ့ၢ်ဝဲဒၣ် ကဒီသဒၢဝဲဒၣ် အမဲရကၤထံဖိကီၢ်ဖိလၢ ပှၤလၢအဟဲနုာ်လီၤသ့ၣ်တဖၣ်န့ၣ် တၢ်ကစံးကွၢ်ဝဲဒၣ်အီၤလီၤတံၢ်လီၤဆဲး တၢ်ကပှဲၤဝဲဒၣ် လီၤတံၢ်လီၤဆဲးဝဲဒၣ်နီၤ. ဒီးအဝဲသ့ၣ်ကစဲးမၤဝဲဒၣ်နီၤ ဒီးတၢ်သိၣ်တၢ်သီတၢ်ဘျၢသ့ၣ်တဖၣ်န့ၣ် ကစဲးသူဝဲဒၣ်နီၤ ဒ်သိးကမၤဆူၣ်ထီၣ်က့ၤဝဲဒၣ် ကီၢ်အမဲရကၤ immigration system ဒၣ်ဝဲန့ၣ်လီၤ. ဒီး immigration system န့ၣ်မ့ၢ်ဝဲဒၣ် တၢ်ဟဲနုာ်လီၤလၢထံကီၢ်ပူၤ အဂ့ၢ်အဝီမ့ၢ်နီၤ ဘၣ်ဃးဝဲဒၣ်လၢ system ဒၣ်ဝဲန့ၣ်လီၤ. ဒီး တၢ်စံးဝဲဒၣ်နီၤ ပှၤလၢတၢ်ကစံးကွၢ်အီၤသ့ၣ်တဖၣ်န့ၣ် ကပၣ်ဃုာ်ဝဲဒၣ် ပှၤလၢအမၤကမၣ်ဝဲဒၣ် တၢ်သိၣ်တၢ်သီတၢ်ဘျၢကီၢ်မ့ၢ်အကလုာ်ကလုာ်တဝဲနီၤ, ဒီးလၢကီၢ်အမဲရကၤပူၤန့ၣ် sexual assault နီၤ, ဒီး sexual assault န့ၣ်မ့ၢ်ဝဲဒၣ် တၢ်မၤပယွဲၢ် တၢ်မၤတရီတပါ အဒိနီၤ, လၢဟံၣ်ပူၤဃီပူၤတဝဲ နမ့ၢ်ကွၢ်ဆၢၣ်မဲာ်ဘူးဘၣ်လၢပှၤလိာ်ကွၢ်နၤလၢ နမၤပယွဲၢ်ဝဲဒၣ်ပှၤလၢဟံၣ်ပူၤဃီပူၤအကျါ နပုၢ်နဝဲၢ်နဖိဒၣ်လဲာ်န့ၣ် အဝဲန့ၣ်တၢ်မူတၢ်ရၢ်ဖးဒိၣ်မ့ၢ်ဧါနီၤ. မ့ၢ်ဝံၤန့ၣ် domestic violence နီၤ, တၢ်စုဆူၣ်ခီၣ်တကးလၢဟံၣ်ပူၤဃီပူၤစ့ၢ်ကီးန့ၣ် မ့ၢ်တၢ်မူတၢ်ရၢ်ဖးဒိၣ်တခါအဃိသတးန့ၣ် ဒီပုၢ်ဝဲၢ်လၢကညီတဝၢသ့ၣ်နီၤ, မ့တမ့ၢ်လၢ တၢ်ကဲထီၣ်သပှၢ်တၢၢ်န့ၣ်နီၤ, ခီဖျိလၢနကွၢ်နဝၤတမုာ်အဃိန့ၣ် တဘၣ်ကိးကြီပလံးတဂ့ၤ ဘၣ်မနုၤဃိ ပှၤတၢ်အိၣ်မူဟးဂီၤသ့, မ့မ့ၢ်လၢအကဲထီၣ်သပှၢ်တၢၢ် တၢ်စုဆူၣ်ခီၣ်တကးကဲထီၣ်သပှၢ်တၢၢ်ဒ်န့ၣ် နကြၢးကီစၢ်ခီနီၤ. အဃိန့ၣ် domestic violence ဟံၣ်ပူၤဃီပူၤတၢ်စုဆူၣ်ခီၣ်တကးန့ၣ် တၢ်ပာ်ဝဲဒၣ်လၢအမ့ၢ်ဝဲဒၣ်တၢ်မူတၢ်ရၢ်ဖးဒိၣ်တခါ, ဒီးအဂၤတမံၤန့ၣ် DUI, DUI န့ၣ်မနုၤလဲၣ် ပှၤလၢအီသံးမူၤဒီးနီၣ်ကါဒီးမၤကမၣ်တၢ်ဘျၢသ့ၣ်တဖၣ်နီၤ, DUI န့ၣ် ကဲဝဲဒၣ် driving under influence နီၤ, စံးတၢ်န့ၣ် နနီၣ်ကါဖဲလၢနမူၤသံအဆၢကတီၢ်န့ၣ်နီၤ, ဒီးပှၤလၢ အိၣ်ဝဲဒၣ်ကၠီဝဲဒၣ်ကသံၣ်ကသီကသံၣ်မူၤဘှီးဒ်န့ၣ်သ့ၣ်တဖၣ်နီၤ. အဃိန့ၣ် ဒီပုၢ်ဝဲၢ်တၢ်မူတၢ်ရၢ်သ့ၣ်တဖၣ်အဃိန့ၣ်နီၤ န green card ဝဲန့ၣ် ဘၣ်တၢ်ထုးကွံာ်ဝဲဒၣ်သ့ ဒီးဘၣ်တၢ် deport နၤသ့ဝဲဒၣ်အဃိန့ၣ်နီၤ, ပဝဲပဟဲအိၣ်လၢအမဲရကၤဝဲန့ၣ် green card တဂၤတဘ့ၣ်လီၤ မ့ၢ်ဧါနီၤ. နမ့ၢ်မၤကမၣ်တၢ်ဒီးနဟံၣ်ဖိဃီဖိ မ့ၢ်သးလီလူၤစၢၤနၤဘၣ်ဆၣ်ဒီး ဘၣ်သ့ၣ်သ့ၣ်မၤဝဲဒၣ်တန့ၢ်ဘၣ်, ဘၣ်မနုၤဃိတၢ်ခဲလၢာ်အိၣ်ဝဲဒၣ်လၢ အမဲရကၤတၢ်သိၣ်တၢ်သီတၢ်ဘျၢပူၤ ဒီးအိၣ်ဝဲဒၣ်လၢနကစၢ်စုပူၤလၢ နအဲၣ်ဒိးဆၢတဲာ်လၢနကအိၣ်မူဝဲဒၣ်လၢထံကီၢ်ဝဲအံၤဒ်လဲၣ်ဒၣ်ဝဲန့ၣ်လီၤ. အဃိန့ၣ် ပၣ်ဃုာ်စ့ၢ်ကီးဝဲဒၣ်နီၤ ပှၤလၢ USCIS အပှၤဘၣ်မူဘၣ်ဒါ မ့ၢ်ဆိကမိၣ်ဝဲဒၣ်လၢအလံၣ်အီၣ်လီအီၣ်ဝဲဒၣ်တၢ်လၢအကဒိးန့ၢ်ဘၣ်ဝဲဒၣ် green card မ့ၢ်ဂ့ၤနီၤ, ဒီးပှၤတနီၤလၢ အဘၣ်ထွဲဝဲဒၣ်လၢတၢ်ကရၢကရိလၢ အထီဒါဝဲဒၣ် ကီၢ်အမဲရကၤမ့ၢ်ဂ့ၤနီၤ, ဒီးပှၤတနီၤလၢအဒိးန့ၢ်ဘၣ် green card လၢအတဘၣ်ကျိၤဘၣ်ကျဲမ့ၢ်ဂ့ၤန့ၣ်နီၤ, တၢ်သ့ၣ်တဖၣ်အံၤန့ၣ် တၢ်ကစံးကွၢ်က့ၤဝဲဒၣ်အီၤ ဒီးလီၤဆီဒၣ်တၢ်ပှၤလၢအဘၣ်ထွဲဝဲဒၣ်ဒီး Iran Islamic Revolution Guard ဝဲန့ၣ်နီၤ, တၢ်ကထုးကွံာ်ဒၣ် green card ဒီးတၢ်ကဖီၣ်ဆှၢကွံာ်က့ၤဝဲဒၣ်နီၤ. အဃိသတးန့ၣ် ဒီပုၢ်ဝဲၢ်သ့ၣ်နီၤ ထံကီၢ်တၢ်သိၣ်တၢ်သီတၢ်ဘျၢပာ်ဖျါထီၣ်ဝဲဒၣ် ပှၤလၢအကၠီၣ်ဝဲဒၣ် green card သ့ၣ်တဖၣ်န့ၣ်နီၤ, ဘၣ်တၢ် deport ဝဲဒၣ်အီၤသ့ဝဲဒၣ်လၢကျဲတဘျုးဘိညါ, ပၣ်ဃုာ်ဝဲဒၣ်ဒီးအမၤကမၣ်ဝဲဒၣ်တၢ်သိၣ်တၢ်သီတၢ်ဘျၢအကလုာ်ကလုာ်မ့ၢ်ဂ့ၤ, ဒီးအဒိးန့ၢ်ဘၣ်အမၤန့ၢ်ဝဲဒၣ် green card ခီဖျိလၢတၢ်လံၣ်အီၣ်လီအီၣ်မ့ၢ်ဂ့ၤဒၣ်ဝဲန့ၣ် တၢ် deport ကွံာ်ဝဲဒၣ်သ့ဝဲဒၣ်န့ၣ်လီၤ. အဃိန့ၣ်နီၤ ပှၤလၢဘၣ်တၢ်လိာ်ကွီၢ်အီၤဒီးလၢအဘၣ်တၢ်ထံၣ်န့ၢ်လၢအမၤသံတၢ်မ့ၢ်ဂ့ၤနီၤ, ပှၤလၢအထါကသံၣ်မူၤဘှီးမ့ၢ်ဂ့ၤနီၤ, ပှၤဒ်န့ၣ်သ့ၣ်တဖၣ်န့ၣ် ဘၣ်တၢ် deport ဝဲဒၣ်သ့ဝဲဒၣ်န့ၣ်လီၤ. ဘၣ်ဆၣ်ဒီးမ့မ့ၢ်လၢတၢ်ကမၣ်အဆံးအတဲာ်လၢတၢ်ကိးဝဲဒၣ်လၢ misdemeanors နီၤ, misdemeanors န့ၣ် မ့ၢ်ဝဲဒၣ် legal နီၤ, သဲစးတၢ်ကတိၤလၢအကဲဒၣ်တၢ်ကမၣ်လၢအဆံးအတဲာ်မ့ၢ်နီၤ, အဒိနမ့ၢ်ဒိးန့ၢ်ဘၣ်ဝဲဒၣ် DUI အဆိကတၢၢ်တဘျီ, ဒီပုၢ်ဝဲၢ်အဃိသတးန့ၣ်နီၤ, ကဲနအီသံးမူၤနီၣ်ကါဒီးနဒိးန့ၢ်ဘၣ်ဝဲဒၣ် DUI အဆိကတၢၢ်တဘျီန့ၣ် တၢ်ခွံလိာ်နၤသ့ဒံး တၢ်ပျၢ်တၢ်ကမၣ်သ့ဒံးနီၤ, ဘၣ်ဆၣ်ဒီးနီၤ ဒ်သိး နဒိးန့ၢ်ဘၣ် DUI ဒၣ်ဝဲန့ၣ်နီၤ တဘၣ်အိၣ်ဝဲဒၣ်ဒီး တၢ်ဘၣ်ဒိဘၣ်ထံး ဒ်သိးနမၤဟးဂူာ်ဟးဂီၤဘၣ်ဒိဘၣ်ထံးတၢ်တအိၣ်ဘၣ်. မ့မ့ၢ်ဒၣ်လဲာ် နအီသံးမူၤနီၣ်ကါအဆိကတၢၢ်တဘျီ နမ့ၢ်တဲာ်ဘၣ်ဒိဘၣ်ထံး တဲာ်သံပှၤတဲာ်ဟးဂီၤတၢ်ဒ်န့ၣ် မ့ၢ်တၢ်မူၤတၢ်ရၤဒိၣ်လီၤ. တၢ်ခါန့ၣ် မ့မ့ၢ်အဆိကတၢၢ်တဘျီဒၣ်လဲာ်န့ၣ် တၢ် deport ဝဲဒၣ်နၤသ့ဝဲဒၣ်န့ၣ်လီၤ. ဒီး USCIS ဒၣ်ဝဲန့ၣ်နီၤ မ့ၢ်ထံၣ်န့ၢ်ဝဲဒၣ်ဒီးမ့ၢ်ဆၢတဲာ်ဝဲဒၣ်လၢ ပှၤလၢအကၠီၣ်ဝဲဒၣ် green card ဝဲအံၤန့ၣ် တၢ်ကြၢး deport ဝဲဒၣ်အီၤဒ်န့ၣ်နီၤ, နကအိၣ်ဝဲဒၣ်ဒီးတၢ်ခွဲးတၢ်ယာ်လၢနကလဲၤပာ်ဖျါထီၣ်နသးလၢ စံၣ်ညီၣ်ကွီၢ်မဲာ်ညါဒၣ်ဝဲနီၤ. ဘၣ်မနုၤဃိလဲၣ် အမဲရကၤပဒိၣ်ပပှၢ်ဘၣ်မူဘၣ်ဒါလၢ USCIS မ့ၢ်တဲဝဲဒၣ်လၢ နတၢ်ကမၣ်အိၣ်အသိးဒီးတၢ်က deport နၤဒၣ်လဲာ်န့ၣ်နီၤ, စံၣ်ညီၣ်ကွီၢ်တဝဲမ့ၢ်ကမ့ၢ်ဒၣ်ပှၤတဂၤလၢအဆၢတဲာ်ဝဲဒၣ်လၢတၢ်က deport နၤ တ deport နၤဘၣ်န့ၣ်လီၤ. ဘၣ်ဆၣ်ဒီးတၢ်စံးဝဲဒၣ်လၢ Donald Trump ပဒိၣ်တဝဲန့ၣ်နီၤ, အဝဲသ့ၣ်ကျဲးစၢးဝဲဒၣ်နီၤ ဒ်သိးကဃုဝဲဒၣ်ပှၤလၢအကၠီၣ်ဝဲဒၣ် green card နီၤ, လၢအဟဲအိၣ်ဝဲဒၣ်လၢထံကီၢ်ဝဲအံၤလၢအမၤဘၣ်ဒိဝဲဒၣ်ထံကီၢ်တၢ်ဘံၣ်တၢ်ဘၢမ့ၢ်ဂ့ၤဒီး ထံကီၢ်သဲစးမ့ၢ်ဂ့ၤလၢတၢ်က deport ဝဲဒၣ်အဂီၢ်လီၤ. ဒီပုၢ်ဝဲၢ်, ဒီးနမ့ၢ်အိၣ်ဒီးတၢ်သံကွၢ်လၢနတီထီၣ် green card ဖးယံာ်လံ, နမၤသီထီၣ် green card ဖးယံာ်လံ, န green card တဟဲလီၤဒံးဘၣ်လဲၣ်န့ၣ် လၢယကတဲပၠးနၤနီၤ. ခဲအံၤတဝဲန့ၣ် ပှၤလၢအတီထီၣ်ဝဲဒၣ် green card အလံာ်ပတံထီၣ်န့ၣ် အိၣ်ဝဲဒၣ် 11 ကီၢ်ကွဲၢ်ညါ, ဒီပုၢ်ဝဲၢ် 11 ကီၢ်ကွဲၢ်ညါ, တမ့ၢ်ဝဲဒၣ် 100, တမ့ၢ်ဝဲဒၣ် 1000, တမ့ၢ်ဝဲဒၣ် 10,000, တမ့ၢ်ဝဲဒၣ် တကလီၢ်, တမ့ၢ်ဝဲဒၣ် တကီၢ်ကွဲၢ်ဘၣ်, 11 ကီၢ်ကွဲၢ်ညါနီၤ. အဃိသတးန့ၣ် န green card မ့ၢ်တံာ်တာ်ယံာ်ဒၣ်လဲာ်န့ၣ် နကဘၣ်ဝံသးစူၤလီၤ. ဘၣ်မနုၤဃိလဲၣ် ဆိကမိၣ်စၢ်ဝဲပှၤ 11 ကီၢ်ကွဲၢ်ညါဖဲအံၤနီၤ, လၢအအိၣ်ဝဲဒၣ်ဒီး pending application နီၤ, လၢအဘၣ်ထွဲဝဲဒၣ်ဒီး green card မ့ၢ်ဂ့ၤ, ဘၣ်ထွဲဒၣ်ဒီး immigration benefit အဂၤနီၤ. စံးတၢ်န့ၣ် အဝဲသ့ၣ်ဘၣ်သ့ၣ်ညါပှၤ 11 ကီၢ်ကွဲၢ်ညါမ့ၢ်ဧါနီၤ. အဃိန့ၣ်လၢ တၢ်စံးဝဲဒၣ်နီၤ ဝဲန့ၣ် ခဲအံၤတဝဲဟီဒ်န့ၣ်နီၤ, case လၢပှၤ review ဝဲဒၣ်နီၤ, ပှၤလၢအကၠီၣ်ဝဲဒၣ် green card လၢဘၣ်တၢ် review နီၤ, စံးတၢ်န့ၣ် ဘၣ်တၢ်ဃိထံၣ် ဘၣ်တၢ်က့ၤကွၢ်ကဒါက့ၤဝဲဒၣ်အဂ့ၢ်အကျိၤန့ၣ် အိၣ်ဝဲဒၣ် 2890. အဃိန့ၣ် နမ့ၢ်ကွၢ်ဒၣ်လၢ အမဲရကၤကီၢ်စၢဖှိၣ်ဒီတဘ့ၣ်အဂီၢ်န့ၣ် တမ့ၢ်ဝဲဒၣ်တၢ်အါထဲန့ၣ်ဘၣ်. ဘၣ်ဆၣ်ဒီး 2890 န့ၣ်နီၤ, ယဆၢမုၢ်လၢ်ဝဲဒၣ်လၢပဝဲပှၤကညီတဝၢသုတပာ်ဝဲဒၣ်နီတဂၤတဂ့ၤနီၤ. ဒီးပှၤ review ဝဲဒၣ်ပှၤ 2890 အကျါန့ၣ်နီၤ, တၢ်စံးဝဲဒၣ် ပှၤ 780 နီၤ, sorry နီၤ, တၢ်စံးဝဲဒၣ်လၢအဝဲန့ၣ် sorry ယတဲအကမၣ်နီၤ, စံးတၢ်န့ၣ်နီၤ ပှၤလၢအတီထီၣ်ဒၣ် green card အကျါန့ၣ်နီၤ, ပှၤ 2890 တဝဲန့ၣ်နီၤ, ပှၤလၢအစိာ် green card အကျါမ့ၢ်ဂ့ၤန့ၣ်နီၤ, တဲဝဲဒၣ်လၢအဝဲသ့ၣ်တဖၣ်ဒ်န့ၣ် ရှဲလံနီၤ, စံးတၢ်န့ၣ် ပှၤကွၢ်ကဒါက့ၤဒီး ပှၤတထံၣ်ဝဲဒၣ်လၢအမ့ၢ်ပှၤမၤကမၣ်တၢ်, ပှၤတထံၣ်ဝဲဒၣ်လၢအမ့ၢ်ဒၣ်ပှၤမၤကမၣ်တၢ်သိၣ်တၢ်သီတၢ်ဘျၢလံအီၣ်လီအီၣ်တၢ်ကန့ၣ်ဘၣ်အဃိန့ၣ် ရှဲဝဲဒၣ်လံနီၤ. အဃိန့ၣ် ယဆၢမုၢ်လၢ်ဝဲဒၣ်လၢ ပှၤမ့ၢ် review ဘၣ်ဖုးဝဲဒၣ်သု green card န့ၣ် သုကပာ်ဝဲဒၣ်ပှၤလၢအဂ့ၢ်အကျိၤရှဲဝဲဒၣ်သ့ၣ်တဖၣ်အံၤအကျါန့ၣ်လီၤ. အဃိန့ၣ်နီၤ ဒီပုၢ်ဝဲၢ်နီၤ, အဝဲန့ၣ် ပှၤလၢအါန့ၢ်ဒံးအဂၤ 500 လၢအစိာ်ဝဲဒၣ် green card တဝဲန့ၣ်နီၤ, အိၣ်ဒံးဝဲဒၣ်လၢတၢ် review ဝဲဒၣ်အကျါဒ်နီၤ. ဒီးတၢ်သ့ၣ်တဖၣ်အံၤန့ၣ် တမ့ၢ်ဒၣ်လၢပှၤတီထီၣ် green card ခဲအံၤသ့ၣ်တဖၣ်ဘၣ်နီၤ. တၢ်သ့ၣ်တဖၣ်ဒ်န့ၣ် ပှၤလၢအကၠီၣ်ဝဲဒၣ် green card စံးတၢ်န့ၣ် အ green card အိၣ်ပာ်စၢၤလံနီၤ, ပှၤက့ၤ review ကဒါက့ၤဝဲဒၣ်နီၤ. ဒီး ဒီပုၢ်ဝဲၢ်နီၤ, ဘၣ်ဃးဝဲဒၣ်လၢတၢ်အံၤသ့ၣ်တဖၣ်န့ၣ်နီၤ, နကအိၣ်ဝဲဒၣ်တၢ်သံကွၢ်သ့ၣ်မ့ၢ်ဂ့ၤန့ၣ်နီၤ, ကွဲးလီၤဝဲဒၣ်လၢအဝဲန့ၣ် comment ပူၤန့ၣ်တက့ၢ်နီၤ. ဒီးအဂၤတမံၤတဝဲန့ၣ်နီၤ, ခဲအံၤတဝဲန့ၣ် ပနၢ်ဟူဝဲဒၣ်လၢအဝဲန့ၣ် တၢ်စံးတၢ်ကတိၤမ့ၢ်နီၤ လၢ ခါဆူညါတဝဲန့ၣ်နီၤ, ဘၣ်သ့ၣ်သ့ၣ်ပှၤလၢအတအိၣ်ဝဲဒၣ်ဒီး green card ဘၣ်န့ၣ် အမ့မ့ၢ် refugee အမ့မ့ၢ် asylum လၢပှၤဟဲဃ့တၢ်အိၣ်ကဒုဒၣ်လဲာ်န့ၣ် တဲဝဲဒၣ် ဘၣ်သ့ၣ်တန့ၢ်ဘၣ်လၢၤဝဲဒၣ် ပဒိၣ်တၢ်မၤစၢၤနီၤ လၢအမ့ၢ်ဝဲဒၣ် Medicaid သ့ၣ်မ့ၢ်ဂ့ၤ လၢအမ့ၢ်ဒၣ် food stamp သ့ၣ်မ့ၢ်ဂ့ၤဘၣ်နီၤ. အဃိန့ၣ် ဒီပုၢ်ဝဲၢ်သ့ၣ် နဟဲတုၤလၢကီၢ်အမဲရကၤဝဲအိၣ်ပှဲၤနံၣ်လံလဲၣ်, နဟဲတုၤမ့ၢ်အိၣ်ဒံးလီၤ တနံၣ်ဘျဲၣ်အခံနံၣ်သ့ၣ်ဒီး green card တန့ၢ်ဒံးဘၣ်န့ၣ် ဝံသးစူၤကျဲးစၢးတီထီၣ်ဝဲဒၣ်သု green card တက့ၢ်. ဒီးသုမ့မ့ၢ်ပှၤသီန့ၣ် ယအဲၣ်ဒိးဟ့ၣ်ကူၣ်ဟ့ၣ်ဖးသု လဲၤတီထီၣ်ဝဲဒၣ်လၢတၢ်ကရၢကရိလၢအမၤစၢၤသု free ဒီးအိၣ်ဒီး lawyer. ဘၣ်မနုၤဃိလဲၣ် ဒ်သုကဲဝဲဒၣ်ပှၤသီအသိးန့ၣ်နီၤ မ့ၢ်လဲၤကမူၣ်ကမၣ်ဒီး ဘၣ်လူၤက့ၤယဲ ယတနၢ်ပၢၢ်ဘၣ်နီၤ. သုမ့ၢ်ဟဲသံကွၢ်ယၤန့ၣ်နီၤ အဃိသတးန့ၣ် ခိၣ်သၣ်ခံဆါ ယတနၢ်ပၢၢ်ဘၣ်စံးတၢ်န့ၣ် လဲၤကမၣ်ဒ်လဲၣ်နီၤ. အါစ့ဘျီန့ၣ် ပှၢ်နဘၣ်လဲၤ အဆှၢလီၤက့ၤနၤလံာ်လဲၢ်လၢနလံာ်ကွီၢ်ဒိတလၢပှဲၤဘၣ် မ့ၢ်တၢ်မနုၤတပှဲၤဘၣ်နီၤ. နမၤတဘျီအံၤတဘျီန့ၣ် ခိၣ်သၣ်ခံဆါမးနီၤ. ယအဲၣ်ဒိးစံးတၢ်န့ၣ် လဲၤလၢပှၤလၢ professional တဘျီဃီ ဒ်သိး နသုတဘၣ် ကွၢ်ဆၢၣ်မဲာ်ဘၣ်ဝဲဒၣ် နထးတီၣ်ထီၣ်အံၤ ခံဘျီသၢဘျီကန့ၣ်တဂ့ၤအဂီၢ် မ့ၢ်ဧါနီၤ. Okay အဃိသတးန့ၣ် အဝဲန့ၣ်တၢ်တမံၤန့ၣ် ပှၤလၢဟဲအိၣ်ဖဲအံၤဖးယံာ်လံသ့ၣ်တဖၣ်ဒီး တဘၣ်ဆိကမိၣ်လၢဟါ ICE support ယၤဘၣ် ယတဘၣ်မနုၤမတၤဘၣ်တဂ့ၤနီၤ, လီၤဆီဒၣ်တၢ်ပိာ်ခွါနီၤ. အါတက့ၢ်နီၤ, အါတက့ၢ်ယထံၣ်ဝဲဒၣ်လၢ ပှၤလၢအမၤကမၣ်တၢ်ဒီး background ဟးဂီၤန့ၣ် အါတက့ၢ်မ့ၢ်ဝဲဒၣ်လၢ ပိာ်ခွါသ့ၣ်တဖၣ်ဒီး အါတက့ၢ်ကမ့ၢ်ဝဲဒၣ်လၢဟံၣ်ပူၤဃီပူၤတၢ်စုဆူၣ်ခီၣ်တကး ဒီးတၢ်အီသံးအီဂာ် ဒီးနီၣ်ကါ. အဃိသတးန့ၣ် ဒီပုၢ်ဝဲၢ်နီၤ, ယတဲသုတလီၢ်လီၢ်လၢတဘၣ်အီသံးအီဂာ်နီၣ်ကါတဂ့ၤ, သုကွၢ်ဆၢၣ်မဲာ်ယၤန့ၣ် ယတခဲဘၣ်, ယတဲဒၣ်လၢသုဂီၢ် လၢဒ်သိးသုတကွၢ်ဆၢၣ်မဲာ်ဘၣ်ဝဲဒၣ်တၢ်ကီတၢ်ခဲဒ်တဂ့ၤနီၤ. ဒီးဒီပုၢ်ဝဲၢ် သုဒိကနၣ်ဒီးတဘၣ်ပျံၤတၢ်ဖုးတၢ်ကနီၤကစူၣ်တဂ့ၤနီၤ. ဘၣ်မနုၤဃိလဲၣ် တၢ်ဘျၢဝဲအံၤန့ၣ် တအိၣ်ထီၣ်လၢ Donald Trump အစုပူၤဘၣ်. တၢ်ဘျၢဝဲအံၤန့ၣ် အိၣ်ဝဲဒၣ်ဖးယံာ်လံ အိၣ်ဒၣ်လီၤ. အမဲရကၤပဒိၣ်တနီၤတပာ်လုၢ်ပာ်ကဲဒီးတမၤဃံးဝဲဒၣ်တၢ်ဘျၢဘၣ်. ဘၣ်ဆၣ်ဒီးခဲအံၤန့ၣ် နဖု Trump တဝဲမၤဃံးဝဲဒၣ်တၢ်သိၣ်တၢ်သီတၢ်ဘျၢ, နပျံၤတၢ်အလီၢ်ဒိၣ်ဘၣ်, နမ့ၢ်တမၤကမၣ်တၢ်ဘၣ်န့ၣ်နီၤ, အဃိသတးန့ၣ် အိၣ်လၢပှၤထံပှၤကီၢ် ပှၤတူၢ်လိာ်ခီၣ်စၢၤပှၤလံ, ပှၤဒုးအီၣ်ဒုးအီပှၤလံန့ၣ်နီၤ, ပဘၣ်ပာ်ကဲတၢ်ဘျၢတမံၤလီၤ. ပပာ်ကဲမ့ၢ်တသ့ဘၣ်အီၤဒ်န့ၣ်နီၤ, တမ့ၢ်လၢၤဝဲဒၣ် ထံကီၢ်ပဒိၣ်ပပှၢ်ဝဲအံၤအတၢ်ကမၣ်လၢၤဘၣ်နီၤ. အဃိသတးန့ၣ် ခံခါ သုမ့ၢ်စိာ် green card န့ၣ် ပာ်လုၢ်ပာ်ကဲတၢ် မၤကမၣ်တၢ်သိၣ်တၢ်သီတၢ်ဘျၢ ကွီၢ်မံၤလၢအဒိၣ်သ့ၣ်တဖၣ်န့ၣ်တဂ့ၤ. ခံမံၤတမံၤ သုဟဲတုၤသီ green card မ့ၢ်တအိၣ်ဒံးဘၣ်န့ၣ် ဝံသးစူၤကျဲးစၢးတီထီၣ်ဝဲဒၣ်လၢအဆိအချ့ ခါဆူညါန့ၣ် ပှၤ green card မ့ၢ်တအိၣ်ဘၣ်န့ၣ် ဘၣ်သ့ၣ်သ့ၣ်တဒိးန့ၢ်ဘၣ်ဝဲဒၣ် ပဒိၣ်တၢ်မၤစၢၤဒ်သိး food stamp, Medicaid သ့ၣ်သ့ၣ်နီၤ. ဒီးနမ့ၢ်ကဲသူၣ်စၢ်သးဘီၣ် မ့ၢ်တဆိးက့ဆါဘီၣ်တၢ်ဂ့ၢ်ကီဒိၣ်ဘၣ်, ဘၣ်ဆၣ်ဒီးလီၤဆီဒၣ်တၢ်လၢသူၣ်က့သးပှၢ်လၢ ဘၣ်အီၣ်ကသံၣ်ဒီယုၢ် ဘၣ်လဲၤပၠးသးဒီယုၢ်သ့ၣ်တဖၣ်အဂီၢ်န့ၣ်နီၤ, ပဒိၣ်တၢ်မၤစၢၤလၢ Medicaid သ့ၣ် food stamp သ့ၣ်မ့ၢ်တအိၣ်ဘၣ်န့ၣ် ကမ့ၢ်ဝဲဒၣ်တၢ်ကီတၢ်ခဲဖးဒိၣ်. အဝဲန့ၣ်မ့ၢ်ဒၣ်တၢ်ဂ့ၢ်အရ့ဒိၣ်လၢယဟ့ၣ်ခီဟ့ၣ်နီၤဝဲဒၣ်သုလၢတဟါညါအံၤ, ယဆၢမုၢ်လၢ်ဝဲဒၣ်လၢ ကကဲဘျုးဝဲဒၣ်လၢသုဂီၢ် သုက share ဝဲဒၣ် သုကယၤ thumbs up ကွဲးလီၤဒၣ် comment, subscribe လၢ The Karen Post YouTube channel, follow ဝဲဒၣ် Facebook page စ့ၢ်ကီးန့ၣ်တက့ၢ်. တၢ်ဘျုးကိးဂၤဒဲး ယွၤဆိၣ်ဂ့ၤသု bye bye.